အဘၣ်မုၢ်ဖိခွါဒီးမ့ၢ်ယဲ ဟဲကမ့ၢ်ညါလဲၣ်, အဝဲယဲယံဂၤအံၤဘၣ်ဘီလၢာ်တမုၢ်ခါယၤ ဘၣ်ဆီတလဲမး, အိၣ်တခါလၢဃီညါကီဘၣ်လီၤ, ကလၢာ်ဒုးကဝဲလၢ အဃိန့ၣ်ကလၢာ်ဒုးကဝဲ မ့ၢ်ဘၣ် ကမ့ၢ်ဘျဲၣ် ပကလဲၤအီၣ်ဘိဖဲတဘျီဘျီတဘျီဘျဲၣ်ဒီး တမုၢ်ကီးခဲတဂ့ၤ, အီၣ်တကိးဘၣ်, မ့ၢ်အီၣ်ခံဘ့ၣ်လီၤ, ညါခံဘ့ၣ်လီၤ, အီၣ်မ့ၢ်န့ၣ် အီၣ်စ့မ့ၢ်န့ၣ် မၤနၢ်ခံ, အဝဲနမၤန့ၣ် မၤနၢ်မ့ၢ်လံ, မၤန့ၣ် မၤနၢ်, တမၤန့ၣ် ဘၣ်သးအီၣ်မ့ၢ်လံ, အမ့ၢ်န့ၣ်, မၤန့ၣ် ဘၣ်သးအီၣ်မ့ၢ်လံတဲ, အမ့ၢ်လံ, အဝဲဘၣ်လဲၤကဲဒိလၢယၤ, ဘၣ်ယိၣ်နၤဆဲးလီၤ, ဘၣ်ဆၣ်ယဲန့ၣ် အဝဲဘျၢဘၣ်, တၢ်လံ, တဘျၢ, ဘၣ်လီၤမုၢ်ကမၤအီၣ်တယၤဘၣ်, အဝဲန့ၣ်အီၣ်လၢလဲၤတၢ်လီၤ, တကနၣ်သူဖးယံၤ, တဆိကမိၣ်လၢမဲာ်, ယကနၣ်သီလၢမဲာ်ယဲမ့ၢ်န့ၣ်, ယကနၣ်ခံလၢ, ယကနၣ်သီလၢမဲာ်လၢမ့ၢ်, တၢ်န့ၣ်ဝဲ, တကဲဘၣ်လံ ယကနၣ်သီလၢမဲာ်ဝံၤလံ, ဟးသးလဲၤလဲၤလီၤဘျီလံ, ဟးသးခွဲးလဲၤလဲၤလီၤ လီၤ, ယကနၣ်သီလၢမဲာ်လၢ, ဘၣ်ဒၣ်ကွံလၢ, လဲၤလၢမဲာ်အီၤလၢ, မ့ၢ်နဖိခွါဒၣ်လဲာ်လဲၣ်, နဖိခွါမ့ၢ်လဲၤလီၤ, နဒီးမ့ၢ်ယဲန့ၣ် မ့ၢ်အဝဲနခါန့ၣ် အဟုပာ်ဒၣ်တပာ်ယဲဘၣ်, ဟါ, မ့ၢ်လၢဖိဒၣ် မွဲစးတိၤလၢဒဲဝဲ, ပှၤန့ၣ်အီၤအဝဲ, မ့ၢ်ခီၣ်ကသူၣ်ဒိၣ်နီတမံၤဘၣ်, အီၤလီၤမ့ၢ်ထံဝါခီလီၤလီၤလံ, အီၤလီၤမ့ၢ်, မ့ၢ်စံးစးတိၤယိလီၤ, ဝဲယလီၤမ့ၢ်ဒီဟံၣ်လဲၣ်, ကၠီလၢမံယၤမနုၤ, လၢမံတဲယၤမနုၤ, လၢမံအိၣ်ခိၣ်နၤ, လၢမနုၤမး, ဘၣ်လၢဃီန့ၣ်ဖိဖိဘၣ်, တဘျီလၢ, မံတယၤလီၤ, ယတဲအီၤ ယထံၣ်လီၤလၢပျီညါတလိၣ်န့ၣ်, ယကဖီအီၤမးဒံးဘၣ်, အတကဘူၣ်ဒံးဒီး, ဘၣ်မနုၤတထီၣ် က့ၤအီၣ်မ့ၤလၢတၢ်, ယမၤလီၤဖိမံၤဘၣ် ဟဲက့ၤဖိမံၤယကဒိးနၤမ့ၢ်, တဲဝဲက့ၤအီၣ်လၢတၢ်အိၣ်န့ၣ် လၢအီၣ်တၢ်အိၣ်န့ၣ်, တလဲၤအီၣ်ဝဲ ကၠီအီၣ်ဝဲဒၣ်ခီစွဲခါလီၤ ပှၤညါ ခိၣ်ဒံးဘၣ် ခီစွဲဘၣ်, မုၢ်ဂၤ, စပၢ်စံမုၢ်ဂၤ, အီၣ်တခါ, လီၤ, ပဟးလီၤ, ဝဲပဟးလီၤ, ပကဲလီၤက့ၤလၢပဟးလီၤ, ပလဲၤတုၤလၢစၢ်တၢ်လီၢ်လံၤစၢ်တဖျၢၣ် ဟဲက့ၤမုၢ်ဂၤတဖျၢၣ်, လီၤ, ပဟဲနကိးဒီး တဝီန့ၣ် ပဟဲနီၤ ပက့ၤနၤနီၤ, မ့ၢ်ဧါ, ဟဲဒၣ်ပက့ၤဒၣ်လီၤ, လၢယမါကိးဝဲယၤန့ၣ်, တၢ်မၤလၢယခွါန့ၣ်အီၣ်ဘၣ်, နပူၤဘၣ်, နပူၤဘၣ်ယၤန့ၣ်, လၢယခွါန့ၣ်, အ ဝံၤန့ၣ် ဒ်ဘၣ်သ့ၣ်ဖဲန့ၣ် အဝဲစးဒဲးတကဲဒီးဖဲန့ၣ် မ့ၢ်ယဲဒ်အီၤဝံၤန့ၣ်ကၠီလဲၣ် ယန့ၣ်ကၠီလဲၣ် တၢ်န့ၣ် ပှၤန့ၣ် ပှၤတဲဝဲအဝဲ ပှၤတဲလဲၣ် ပှၤတဲပှၤတူၢ်ဝဲ ပှၤမၤ ပှၤမၤလံ တနၤအဝဲထံၣ်တၢ် ပှၤမ့ၢ်အီၤ မၤဖဲန့ၣ် အထံဘု လၢညါကဘုအီၤထံချီ ကန့ၢ်မး ယမါကွၢ် အယဖိခွါ ယဖိမုၣ်ကွၢ်လၢ ဟါ ကန့ၢ်မး ကန့ၢ်မး ဖးဆါတဝဲ ဘၣ်ခီဘၣ်ခီလီၤလၢအဝဲ ဟံၣ်ဖိဃီဖိလၢတၢ်ဖံးလၢတၢ်မၤဒီး လၢတၢ်ဆိကမိၣ်တၢ်ဆါအံၤတၢ်ဒ်ပှၤ မၤလၢ မၤထံ မၤထံ မၤလၢ မၤမၤက့ၤ မၤလၢ မၤ မၤလၢ က့ၤကီၢ်န့ၣ်လီၤ ပစူၢ်တံၢ်ကဲးဖးန့ၣ် ဟါ အထံဆှၢတလၢဟါ အဟ့ၣ်ဒီးယပၢ်န့ၣ်ဖံးမး, ဟ့ၣ်ဒီး ဟ့ၣ်ဒီးယပၢ်န့ၣ်, ယဖိခွါမုၣ်, ထံကီၢ်လၢ, လၢယဖိပၢ်န့ၣ်, ထံကီၢ်လၢ, ယဒုးအီၣ်, ပဒိၣ်လၢတၢ်ပတဲမနၤ အဝဲပတၢ်ဒိၣ်မ့ၢ်ပတၢ်မနၤတ့ၢ်အိၣ်ဒီး မ့ၢ်လၢပမနၤလီၤန့ၣ်, အဝဲ နဒိၣ်ယမ့ၢ်ပာ်လီၤ YouTube နဂ့ၤတခါမး, အဂ့ၤတဂၤလၢန့ၣ် ပှၤကထံၣ်နၤလၢခီနၢ်နအိၣ်ဒီးတၢ်ဒိသူၣ်ဒိသး, အကဲသး အဝဲယဖိပၢ်န့ၣ် မ့ၢ်ဘၣ်ဃးလၢ အအဲၣ်ပှၤခိၣ်ပှၤကညီအခိၣ်ဃိန့ၣ် အဲၣ်တူၢ်ဆါ, အဝဲ အအဲၣ်ပှၤကညီ အဝဲမၤစၢၤပှၤခိၣ်ပှၤကညီ, ပှၤကညီ ပှၤကညီမ့ၢ်လီၤန့ၣ် အဝဲ ပှၤကညီမ့ၢ်ကွၢ်န့ၣ် အဝဲန့ၣ် လဲၤဘျီဃီဘျီဃီ, ယခွါန့ၣ် ယခွါန့ၣ်မုာ်လံအကါ, မုာ်လီၤန့ၣ် ယဘၣ်ကိးလၢပုၢ်လီၤ, နကိးနုၢ်န့ၣ်လီၤ, အကိးလၢခွါလီၤ ယကိးခွါအံၤလီၤ, နီၢ်မ့ၢ်ဘၣ်ခွါလၢညါအဘီၣ်န့ၣ် မ့ၢ်လီၤ, တၢ်လၢခွါဘၣ်ကိးသးခွါန့ၣ်, ပှၤကညီနဲၣ်တီၤလိာ်သးလီၤမ့ၢ်ဧါ, ခီမ့ၢ်လၢတၢ်ကတိၤလၢ အတခိၣ်ဘၣ်, တၢ်ကတိၤလၢအတခိၣ်, တၢ်လၢခွါန့ၣ် ပှၤကညီကတူၢ်လီၤမ့ၢ် အလၢခွါလီၤမ့ၢ်, တၢ်အဲၣ်တၢ်စံးတၢ်ကတိၤတခါ ဒီးအဝဲဆၢက့ၤ ညါဘၣ်ဃးဘီၣ်ပှၤဘီၣ်ပှၤလီၤ, ဘၣ်ဃးလၢဘီၣ်ပှၤဝဲလၢပှၤသးပှၢ်တၢ်လၢကိးလၢခွါအိၣ်, ဘၣ်ဃးလၢပှၤကညီပှၤဘီၣ်ပှၤ လၢပှၢ်လၢပှၤကညီဘီၣ်ပှၤ, နကွၢ်ယွၤလၢပှၤကညီဘီၣ်ပှၤ ပတဲပဟဲအိၣ်ကီၢ်အမဲရကၤန့ၣ် ပအီၣ်တၢ်အီၣ်န့ၣ် ပတၢ်ထီၣ်လီၤကီးအံၤဘျီ, အံၤပတၢ်ခိၣ်တၢ်အီၣ်န့ၣ် ပှၤကညီအဝဲကီၢ်အမဲရကၤတၢ်လဲၣ် ပှၤကညီတၢ်အီၣ်လီၤ, ပှၤခဲလၢာ်တၢ်အီၣ်လီၤ, ပှၤကညီအီၣ်တၢ်လီၤ, ပှၤကညီ, ပှၤကညီန့ၣ်အဝဲအူလၢ်ယၤ အတဲဘၣ်ညီတဘၣ်ပီၣ်ပှၢ်လိၣ်ဘၣ်, ပီၣ်ပှၢ်လိၣ်ဘၣ် ကိးလၢခွါ, ခွါန့ၣ်ခီညီတၢ်ကတိၤလၢခီညီအိၣ်ဒီးတၢ်အဲၣ်တၢ်ကွံ တတဲလၢယနီၢ်လၢညါပလဲၤကျီပာ်မၤလၢပူၤဒံးလၢကီၢ်ပူၤန့ၣ်, ခီညီ ဘၣ်လဲၤမၤလၢ ခီညီတဒိၣ်ကံ တၢ်ကတိၤလၢ ပှၤ သးပှၢ်တဂၤန့ၣ် အိၣ်ဝဲဒၣ် 70 ဘျဲၣ်, 70, 70 ပတ်ဝန်းကျင်, ပလဲၤကျီပာ်မၤ, ထံၣ်လီၤလၢမီၢ်မူတဘျုးလၢသူၣ်သ့ၣ်ဖိန့ၣ်, ဟ့ၣ်ကိးလၢဖါတံၢ်က့ၤဖုက့ၤလၢ, ကိးလၢခွါဖိဖုဒီး ကိးဘၣ်ပှၤကိးခွါဖိခဲလၢာ်န့ၣ်, မ့ၢ်ပကိးလၢခွါဖိ ကိးခွါဖိခဲလၢာ်လၢ ဘၣ်ပှၤလၢလီလၢဖုလၢတံၢ်, သ့ၣ်ညါ, ခွါဖိလၢ စးမ့ၢ်ကိးခွါဖိခဲလၢာ်, မၤတဲကိးခွါဖိခဲလၢာ်, တၢ်န့ၣ်မး ဝဲမ့ၢ်တဲကွၢ် ကမ့ၢ်မးနီၤ ကဲလၢ မူဝဲယဲ တၢ်နအိၣ်ဝဲဒၣ်ခံလီၤ, နအိၣ်ဝဲဒၣ်ခံလီၤ. မ့ၢ်နဖိခွါန့ၣ် ကအီၣ်မ့ၤအီၤန့ၣ်, မ့ၢ်ကအီၣ်မ့ၤန့ၣ် ပှၤလၢယမၤ birthday ဘၣ်မ့ၢ် နတဲကလဲၤ နတူၢ်တၢ်ကလဲၤ, ဒီးယလဲၤမးန့ၣ်, ဒီးနလဲၤ, ဟံးအီၣ်လၢဒီး ယဲဒၣ်အံၤ ကဆဲးတၢ်တချုးမၤဒ်မး တၢ်ဖံးတမၤ, လၢမၤအီၣ် birthday ဂၤန့ၣ်, ဝဲကလဲၤတ့လၢဟီမး တမ့ၢ်လၢကလဲၤဝဲ ပိာ်တပိာ်တၢၢ်န့ၣ်, ဒီးယကနၣ်စၢ်ပှၤအံၤတဂၤလၢအံၤ တဂၤန့ၣ်က့ၤလိာ်လၢ ယဟးယံၤထါ, ယလဲၤဒီး ယဟးယံၤဒီးတမ့ၢ်ဘၣ်မး, ယဂၤလၢယဟးယံၤဒီးတမ့ၢ်ဘၣ်, ယဟးယံၤ ဒီးမ့ၢ်လၢအဝဲတခီနၣ်ရံၣ်န့ၣ် တနၣ်ရံၣ်လီၤမး, ဒီးမ့ၢ်တနၣ်ရံၣ်ဆူ ကၠီလၢတၢ်ဆါဟံၣ် တၢ်ဘျီန့ၣ်, ဘၣ်န့ၣ်ဘၣ်ကၠီလၢဘၣ်လဲၤတၢ်ဆါဟံၣ်လီၤ, အဝဲဘၣ်န့ၣ်တၢ်ဆါဟံၣ်န့ၣ်, နလဲၤနတၢ်ဆါဟံၣ်န့ၣ် နထံၣ်ယၤပပာ်လီၤတၢ်ဝံၤ, မ့ၢ်န့ၣ် ပကွၢ်မုၢ်ပှၤ စီၤမၢ, ပကွၢ်န့ၣ် အခီၣ်ထီၣ်တၢ်ပကွၢ်န့ၣ်, စီၤမၢစံ ဘၣ်က့ၤလူၤကၠီဒံး, တနံၤညါဝဲကၠိထီၣ်ဘၣ်, ထီၣ်ကၠီတဂၤ, ဘၣ်က့ၤတၢ်အိၣ်ဒံး, တမ့ၢ်လၢ အိၣ်လၢညါ အဝဲနကိးလၢနမံၤခဲခဲဘျီမး နကိးလၢန့ၣ် အဝဲဒ်သိးပကိးန့ၢ်နၤဒီး အဝဲကိးလၢ စီၤဖါဒူ, သရၣ်စီၤဖါဒူ, စီၤဒူ, န့ၣ်နယူၢ်လီၤခဲဘျီ ယကိးတၢ်ယုၢ်န့ၣ်ကနၤလီၤ ကိးနၤတၢ်န့ၣ် ကိးလၢမုၢ်ဂၤလီၤ, ဖဲယဖိမုၣ်ကအိၣ်လၢကါဘၣ်န့ၣ် အကၠီ, ယဖိခွါ ယဖိခွါမၤ, ယဖိခွါ, တမ့ၢ်မးကွၢ်တကိးတၢ်မး, အိၣ်လၢကါဘၣ်တခါ အိၣ်ဖဲတၢ် တၢ်စးလၢ အိၣ်လၢကါဘၣ်လၢ မုၢ်ကယပာ်တံၢ်လၢအန့ၣ်ခွါ 2 နၣ်ရံၣ် 25, 2 နၣ်ရံၣ် 25 လံ သိလၢဝဲဒၣ်လဲၣ်, 3 နၣ်ရံၣ်, 3 နၣ်ရံၣ်, 2 နၣ်ရံၣ် 25 မံးနံး, မ့ၢ်န့ၣ်ဒီး ကၠီအီၣ်ဝံၤလီၤ ပဘၣ်ဒံးလီၤ, တၢ်ဘျုးလီၤ ဘၣ်စံးဘျုးနၤ, လၢတၢ်ကိးမုၢ်န့ၣ် လၢညါခါန့ၣ် နကလဲၤဆဲးလၢတၢ်ဆါဟံၣ်, ကါဒ်ဝဲ နမၤစၢၤလဲၤလၢတၢ်မၤနီၢ်န့ၣ် ကါနုာ်ကါနုာ်လဲၤနီၢ် နမၤစၢၤယၤ, နဘျုးနဖှိၣ်အိၣ်အါဒၣ်ဘၣ်, ယဝဲထံဖိဟဲအိၣ်တကိးလၢ နမၤစၢၤယၤန့ၣ်, နမၤစၢၤလၢတခါ ယကမၤစၢၤလၢခါနၤလဲၣ်, တၢ်မ့ၢ်ဝဲဒၣ် တဘျီ မ့ၢ်ပဟဲလၢနအိၣ်ဝဲဒၣ် ဒ်သိးမုၢ်ကန့ၣ်, နအိၣ်ဝဲနအိၣ်ဝဲ ပတသ့ၣ်ညါပက့ၤဒၣ်အံၤ, ယခွါမုၣ်နအိၣ်ဝဲလၢဒၣ်အံၤ ကါလၢအိၣ်ဝဲလၢပတက့ၤဒီး, ဒီးနပာ်လၢကါလီၤ, မ့ၢ်ဧါ တၢ်ဃိန့ၣ် ပဆိကမိၣ်ဒၣ်ကါလၢအိၣ်ဝဲ, ခွါမုၣ်နအိၣ်ဝဲက့ၤ, ဟဲတုၤလီၤဟံၣ်ခီတံၢ်, က့ၤလံ, သ့ၣ်ညါ ဆိကမိၣ်လၢ ပဆိကမိၣ် ပာ်လၢနကါလၢဖျၢၣ်မး, နထံၣ်နကါလီၤန့ၣ် တအိၣ်ဘၣ် တဟဲထီၣ်လၢဟံၣ်ပူၤ တမ့ၢ်တၢ်ခါအံၤ အကဲနဂၤ, တၢ်တၢ်ဝဲပှၤမ့ၢ်ဒီးဟဲ, ဘလီၤတဲာ်ယဖိမုၣ်ဖီၣ်လၢပှၤမုၣ်, ယဖိမုၣ်ဖီၣ်လၢပှၤမုၣ် အီၣ်ဒီးဘၣ်လဲၣ်လီၤ. အိၣ်ဘၣ်ကဲဟီ, ကဲကဲအိၣ်ဘၣ်လၢကါဝဲ, အကဲကွၢ်ကၠိကၠီ, ဒီးဟဲနၤသးခုမး အပူၤ, ဒီးယကတဲဝဲလၢကီၢ်လၢပှၤန့ၣ်, ဒီးယမိၢ်နၤလၢနၤထံၣ်လီၤမၤနမၤကွၢ်မၤန့ၣ်, လီၤမၤပံၤလီၤမၤတဒၣ်ယၤ, လဲၤလၢမနုၤက့ၤန့ၣ်, လဲၤလၢမုၢ်ဂီၤဝဲလီၤ, လဲၤလၢယဲၢ်နၣ်ရံၣ်, ယဲၢ်နၣ်ရံၣ်, ယဲၢ်နၣ်ရံၣ်, ပုၢ်ဖိဝဲၢ်ဖိ, ပမ့ၢ်ကဲပှၤကညီဖိန့ၣ် ကွၢ်လိနီၤ, ပှၤကညီဖိလုၢ်လၢ်, ဝဲပိာ်မုၣ်လၢကစၢၢ်ခိၣ်န့ၣ် ကဲလီၤတၢ်မၤပဟဲမူဖဲဘျီဒီး လီၤတူာ်လီၤကာ်မး, မ့ၢ်ယၤဒ်ပှၤသး အါလၢပှၤသးကညီၤဝဲယၤလီၤမး, တမ့ၢ်, ယဆိကမိၣ်ပှၤကညီဒ်ကိးဂၤဒဲးလီၤ, တၢ်သူၣ်ကညီၤသးကညီၤဒ်ကအိၣ်လၢပသူၣ်ကံၢ်သးလဲကိးဂၤဒဲး, အမ့ၢ်တၢ်ဘှံးလၢ ကိးလဲကိးရှဲ, ကိး subscribe ကဲနီၤ, ဒီပုၢ်ဒီဝဲၢ်, တၢ်ဘျုး တၢ်ဘျုး, တၢ်ဘျုးအီၤ, တၢ်ဘျုး bye bye, see you. ပံၤန့ၣ်ကယဖိလၢတၢ်လီၤ, ပံၤလၢ, ပံၤ